ယဲ နတဲဒ်ဧါ, တၢ်လၢပှၤကညီန့ၣ် ဟဲထီၣ်ဒူလၢၢ်ခိၣ်န့ၣ် တၢ်မၤနီၣ်မၤဃါအိၣ်မ့ၢ် တၢ်သံကွၢ်အိၣ်, နဟဲထီၣ်လၢဒူလၢၢ်ခိၣ်န့ၣ် နကမၤမတၤလဲၣ်. အပှၤဝဲဒၣ် ယကမၤတၢ်ဝဲန့ၣ်တၢ်န့ၣ် ပှၤတနီၤ ယဟဲထီၣ်ဟးကၠိဝဲယက့ၤလီၤ, ဟဲထီၣ်ကၠိလၢသံက့ၤလီၤ. ပှၤနီၢ်နီၢ်န့ၣ် ကအိၣ်ပှဲၤနံၣ်ပှဲၤနါ ပှၤနီၢ်ထီၣ်ဖိနိၣ်ဒံးခံဂၤသၢဂၤ ယက့ၤလီၤ က့ၤလီၤ. ဘၣ်လၢပှၤတဂၤန့ၣ် တဲပှၤလံၣ်တၢ်သ့အိၣ်တဂၤမ့ၢ် ဘၣ်လၢပှၤတဂၤန့ၣ်တမံၤလီၤယဲ, တလိၣ်ဘၣ်ဒီး, တၢ်ဟဲထီၣ်ဒူလၢၢ်ခိၣ် တၢ်မၤမ့ၢ်န့ၢ်တနံၤတတလီၤ တနံၤတတလီၤန့ၣ်ဘၣ်လီၤ တဲဝဲဒၣ်, တၢ်မၤနီၣ်ဃဲ, ဟဲထီၣ်မ့ၢ်ကဲဃဲ, တနံၤတတလီၤ, မၤတၢ်မၤတနံၤတလီၤတပိၢ်, တလီၤဖးလၢတလီၤယဘၣ် တနံၤတတလီၤလီၤ, အပိၢ်တပိၢ်, အပိၢ်တပိၢ်ဘၣ်, မၤမၤမၤယဲ, ယတယဲ န့ၢ်ထီၣ်ဒီးအမါ, တနံၤတတလီၤတပိၢ်ဘၣ်, မၤအီၣ်ဝဲ, ထီၣ်ဒီးဖိနီၣ်လံ ယနအီၣ်လၢန့ၣ်ဧါ, နီၣ်လံဘျီတဲန့ၢ်အမါဘၣ်, ပ့ၢ်ဘၣ်မၤအီၣ်တၢ်ဖဲဒုးအီၣ်ဘၣ်တဲဝဲဒၣ်, တနံၤတတလီၤ, ပဖိပဒံၣ်ဖိတလၢဘၣ်တဲဝဲဒၣ် တၢ်ကလဲၤမၤတၢ်မၤလၢ တဝီဃၣ်ဃၢၤတဖျၢၣ်, ပၢ်ယံာ်ယံာ်လီၤတဝီန့ၣ်, ကမ့ၢ်ဒ်သိးယိၤကီၢ်ဒီးကီၢ်ပယီၤဧါ, ကမ့ၢ်န့ၣ်, အဝဲမၤဝဲဒၣ်ဝဲ, ခံနံၣ်သၢနံၣ်, ခံနံၣ်သၢနံၣ် ပၢ်န့ၢ်လီၤစ့တဘိၣ်လံနဝဲတဲဝဲ, န့ၢ်တဘိၣ်ဒီးဟးက့ၤဝဲ, ဒီးအစ့တဘိၣ်ဟးက့ၤဟးက့ၤ ခီဒီးထံကျိဒိၣ်ဒီးထံကျိန့ၣ်ဒိၣ်လီၤယဲ ထံကျိဆီမၤကဒံမၤကဒါတဲဝဲဒၣ်အစ့တဘိၣ်လီၤထွံဒီး တၢ်ဟဲန့ၢ်တအိၣ်ဘၣ်, တၢ်တဲပာ်တတလီၤလီၤ, နတဲလၢပှၤအိၣ်တဂၤလၢအဟၢဖၢပူၤန့ၣ် လံၣ်တၢ်သ့, တတလီၤတဝံၤတဂၤ, မၤတဘၣ်ဘၣ် က့ၤလၢဟံၣ်အီၣ်ဒီးတမုာ်ဘၣ်, တၢ်က့ၤန့ၣ်ယတဘၣ်လဲၣ် မၤအီၣ်ဒီးညၣ်ပီလဲၣ်ပူၤဒီးနၤ, မၤဒီး န့ၢ်ဒီးလံနၤ တနံၤတလီၤ, အဖီခိၣ်ဒီး ယယယယ ပှၢ် တနံၤတလီၤတကးမးနၤ မၤအီၣ်ညၣ်အတၢ်လဲၤထီၣ်လဲၤထီညါနၤ, လိၤလီၤညၣ်ဃ့န့ၣ်, ပှၤညၣ်ဃ့ပှၤလိၤလီၤ တၢ်တလဲၤဖျဲးဘၣ်, အဝဲယိၤလိၤလီၤညၣ်ဃ့န့ၣ် တၢ်ဖျဲးလီၤ, ကၠီဝါဃးဟဲ အဝဲလဲၤ အပိၢ်န့ၣ်တတလီၤ, လဲၤမၤတၢ်မး တနံၤတတလီၤပိၢ်အီၤလံ, အဝဲလဲၤမၤညၣ်လၢလီၢ်ခံဃိ အဝဲန့ၣ်လိၤလီၤညၣ်ဃ့ ကၠီဘၣ်ဃးအီၣ်အံၤတၢ်, ပှၢ်မၤတဘ့ၣ်လီၤမၤယါကဲ တၢ်တနံၤတခီ, အဝဲခိးဝဲလံနၤ, ခိးကၠီဝါဃး, ကၠီဝါဃးဟဲန့ၣ် အဝဲကိးဒံးဘၣ်ဒံးဒံးကၢ်န့ၣ်, အဝဲဖီၣ်အဃဲကၢဒ်ဒီး, ကၠီဝါဃးယကမၤမုာ်မၤနီၢ်နၤဒ်တဲဝဲ, အဝဲလဲၤအီလံထံကၠါကနၤ, ကၠီဝါဃးဘၣ်ဆိကမိၣ်ပှၤဒ်ကမၤဘၣ်တိၢ်ယၤလီၤ အဝဲအီလံထံအက့ၤထီၣ်ဒီးဖီၣ်ဒီးကၠီ, အိၣ်ခိး, တဘၣ်မၤယၤနီတကၠိ ယကတဲပျးနၤ, ကၠီဝါဃးတဲန့ၢ်အီၤ, လၢနဟဲထီၣ်ဒူလၢၢ်ခိၣ်ဂၤန့ၣ် တၢ်သံကွၢ်န့ၣ်အိၣ် တၢ်မၤနီၣ်မၤဃါအိၣ်တဲဝဲ, နတဲလၢတနံၤတတလီၤတနံၤလီၤအခါအံၤ, နလဲၤမၤလၢတဝီဖျၢၣ်တနံၤတတလီၤပိၢ်န့ၣ် ဟးက့ၤလၢကျဲန့ၣ် ပှၤမၢဖျဲးလီၤ, ပှၤဘၣ်ဖျဲးနက့လီၤထွံလီၤ, အခါနမၤတၢ်တနံၤတတလီၤတနံၤလီၤန့ၣ် ပိၢ်အီၤဒံး နလိဃ့လီၤညၣ်န့ၣ် ပှၤဘၣ်ဟဲဖျဲးလီၤ တဲဝဲဒၣ်မ့မ့ၢ်ဒ်န့ၣ် ယမၤတပ့ၢ်လၢၤဘၣ်, က့ၤတဲဘၣ်ဒ် က့ၤတဲဘၣ်ဖျဲးအံၤ တၢ်တတလီၤန့ၣ် မၤမၤမ့ၢ်အါ, မၤတၢ်တူၢ်ဝဲတပ့ၢ်လၢၤဒီးဟံၣ်ဖိဃီဝဲ, မၤတပ့ၢ်လၢၤ, တၢ်လၢတချုးဟဲဘၣ်လံနီၤ, ပှၤကညီလၢတချုးဟဲ လံာ်စီဆှံအိၣ်န့ၣ်ယါ ဒ်ဒီးမတၤတဂၤလဲၣ်, မတၤတဂၤလဲၣ် ဒီပုၢ်ဝဲၢ်ခံဂၤန့ၣ်ဧါ, နၤဂုၤဟဲယၤဂုၤဟဲန့ၣ်ဧါ, တၢ်ဃိန့ၣ် ပှၤကညီဒီးဒီပုၢ်ဝဲၢ်နခိးကွၢ်, ဟဲလၢညါဂ့ၤ အခံန့ၣ်ထီၣ်လၢက့ၤလီၤန့ၣ်ဧါမး, တၢ်န့ၣ်, တၢ်မၤနီၣ်မၤဃါအိၣ်က့ၤလီၤလီၤ ဒီးပှၤတနီၤနီၤ အိၣ်ဖျဲၣ်ဖိဆံး အဖိဆံးဘၣ်န့ၣ် အခံထီၣ်လါအိၣ် တၢ်ဘၣ်နီၣ်အစုဒၣ်န့ၣ်, တၢ်မၤနီၣ်မၤဃါ, မၤဃါလံ, တၢ်လၢပှၤကညီန့ၣ် တၢ်ဃိန့ၣ် ဘၣ်သးမံညါန့ၣ်လီၤ, တၢ်ဃိန့ၣ် အခါအံၤ, တၢ်လၢပှၤကညီန့ၣ် ယကွၢ်ဃဲဃဲန့ၣ် တၢ်ဃူတၢ်ဖိးဒိၣ်ဝဲန့ၣ် အဘျဲမတၤဃိလဲၣ် နကွၢ်လၢအကူကၤန့ၣ်, အကူကၤန့ၣ် သိးသ့ခဲလၢာ်လီၤ အဆ့ကၤထၢဘၣ် ပှၤကညီန့ၣ်ဂ့ၤလီၤ, တၢ်ပာ်ခူသူၣ်ဘၣ်ဒိၣ်ဝဲ လၢအနွံတပၣ်န့ၣ် လဲၤခံၣ်ခူ ပှၤန့ၣ် ပယီၤခွါတၢ်န့ၣ်တဲလီၤဒ်ဧါ, ငါဖံးယါဒၣ် ခဲမးခဲဝဲန့ၣ် ဒိးစၢ် စိတ်ဆဲန့ၣ် စိတ်ဆဲ မံပူကၠီသၢ နဘၣ်ရ့တဲာ်လီၤဘၣ် တၢ်ပယီၤခွါတၢ်တဲရ့တဲာ် တလီၤ မၤနွံလၢၤဘၣ်နီၤ ဆ့ကၤတဘ့ၣ်တဘ့ၣ် အတၢ်လဲၤကမၣ်ဒၣ်လၢဆ့ကၤန့ၣ်လံ လၢအနွံန့ၣ်လံ အတအိၣ်ထီၣ်ဘၣ်တသ့ဘၣ် ကဘၣ်အိၣ်ထီၣ် ထၢကညီနာ်က့ ထၢကညီနာ်က့ဒ် မံပူကၠီသၢတၢ်နဃဲမးဘၣ် ပှၤကညီခါလီၤတဟူတဖိးဘၣ် မံပူကၠီသၢပ့ၤပိာ်နဘၣ်ရ့တဲာ်ဂ့ၤ တၢ်မံပူကၠီသၢနရ့လီၤ OK လီၤ OK လီၤ ကဲနတဲပျးယၤလၢပှၤလံၣ်တၢ်သ့အိၣ်တဂၤဒ် ပှၤလံၣ်တၢ်သ့ ပှၤတဂၤန့ၣ်လံၣ်တၢ်ပှၤလီၤ လၢအိၣ် ပှၤအဆူးကီၢ်ဆူလၢအိၣ်မူဟီၣ်ပၢ်ပူၤဂၤန့ၣ်မး ပှၤန့ၣ်လံၣ်တၢ်သ့ ဘၣ်န့ၣ်လံၣ်တၢ်န့ၣ် အိၣ်လၢအမိၢ်ဒၢလီၢ်ဂၤလံ ပလံၣ်တၢ်သ့န့ၣ် အိၣ်လၢမိၢ်ဒၢလီၢ်ဂၤလံ အဝဲတဲဝဲမး တဲယံၤဝဲ ပှၤသးဂ့ၤ သးမိၢ်ဒၢတၢ်ဟါန့ၣ်မး သးမိၢ်ဒၢ သးမိၢ်အီၣ်တၢ်မီတီၢ်တၢ်ညါ သးမိၢ်ဝဲလဲၤဝဲန့ၣ် လဲၤလဲၤလဲၤတုၤမီတီၢ်ခါဒ့ထီၣ် တုၤမီတီၢ်ခါဒ့ထီၣ် ယသးမိၢ်ထီၣ်တပာ် သးဝးလီၤထီၣ်အီၣ်လၢ အဝဲအိၣ်လၢမိၢ်ဟီၣ်ပၢ်ပူၤထီၣ်ဝဲဒ်လီၤ တဲဝဲဒ် ဘၣ် တနၤတဲဝဲဒ်န့ၣ် တၢ်ပှၤကညီလံၣ်တၢ်သ့ တၢ်ထီၣ်အီၣ်ဃဲ ကဲမီတီၢ်က့ၤသးအီၣ်ဘျဲ သးစံၣ်လီၤ သးမိၢ်ဟဲက့ၤလၢဟံၣ်န့ၣ် ဟဲက့ၤလၢဟံၣ် ပၢ်မၤတပ့ၢ်ဝဲနၤ တၢ် တၢ်ဖုပှၢ်အိၣ်တဂၤဆဲးတိ စ့ၢ်ကီးန့ၣ် တၢ်ဘၣ်ပလ့ၣ်ဒၣ် အပၢ်ထီၣ်ဒၢးအီၤတၢ်န့ၣ်ဒုး သ့ၣ်ညါဘၣ် အဝဲတဲယံၤဝဲ သးဘၣ်ပာ်ပလ့ၣ်ဒၣ် သးဘၣ်ပျဲသး သးမၤတပ့ၢ်န့ၣ် ယသးထီၣ်ယလီၤနၤလၢဒူလီၢ်ခိၣ် သးအိၣ်လၢသ့ၣ်ကိးဘျဲလံ အိၣ်သ့ၣ်ကိးဘျဲဘၣ် ဖုပှၢ်မိၢ်ဆဲးတိဝဲဒၣ် တၢ်ဘၣ်ကပလ့ၣ် မ့ၢ်ဝံၤမး အဝဲထီၣ်ဒူလီၢ်ခိၣ်တိ အဝဲထီၣ်ဒူလီၢ်ခိၣ်ဘျီန့ၣ် လံၣ်အီၣ်ဒၣ်န့ၣ် လံၣ်ဒၣ် လံၣ်ဒၣ် ဖဲထံကီၢ်လီၢ်ကီၢ်ပူၤန့ၣ် ပှၤန့ၣ်လံၣ်ဒၣ်ဖးသ့ လံၣ်ပှၤမၤတပ့ၢ်လၢၤ ယဟူထီၣ်လၢကစီၤပၤနၢ်လီၤ ပှၤတဲပှၤလဲၤတဲကစီၤ စီၤပၤမၢလီၤထံဖိကီၢ်မ့ၢ်မ့ၢ်ဧါန့ၣ် ပှၤတဂၤလံၣ်ဒၣ် အါ ပှၤန့ၣ်လံၣ်ဒၣ်ဖးသ့လံၣ်ကဲမဲာ်နမဲာ် နဘျးမးမးလဲၣ်တဲဝဲဒၣ် လံၣ်တပှၢ်တၢၢ်လီၤ စီၤပၤတဲလဲၤကိးညါဒံး ပှၤလဲၤကိးစီၤပၤ တဲန့ၣ်ကစီၤပၤန့ၣ် အါစီၤပၤတဲအီၤ နလံၣ်ဘၣ်ယၤတထံၣ် နလံၣ်မ့ၢ်တန့ၢ်မး ယကမၤသံနၤ လံၣ်မ့ၢ်န့ၢ်ဟ့ၣ်ဖိမုၣ်တဂၤ ဟ့ၣ်လီၤဂ့ၤ အဝဲန့ၣ်ဟ့ၣ်လီၤတၢ်ထူးတၢ်တီၤ တၢ်ထူးတၢ်တီၤ အဝဲကနၣ်ယၢ်ခီ ယၢ်ခီကလံၣ်ကစီၤပၤ အဝဲအခိၣ်နူာ်အီၣ်အီၤဒံးနၤ ယၤစီၤပၤ စီၤပၤတဲအီၤမနုၤ ကစၢ်ဒ်သးလံၣ်တသ့ဘၣ်နၤ နအိၣ်လၢနူၢ်ပူၤန့ၣ် နကလဲၤအိၣ်လၢကမါပူၤဒ်သးလံၣ်တသ့ဘၣ်. စီၤပၤတဲန့ၣ် လံၣ်ဘၣ်ယၤဒ် ကၢ်သိးလၢ ကလဲၤလီၤလၢကမါပူၤ လံၣ်လီၤ ယကလဲၤအိၣ်စုၣ်ဒၣ်လၢကမါပူၤန့ၣ် ယနိၣ်အဝဲန့ၣ်ကမါပူၤန့ၣ် လံၣ်ဘၣ်ယၤဒ် အဝဲကနၣ်ယၢ်ခီ အါ စီၤပၤကန့ၣ် ယလံၣ်တသ့ဘၣ် သးလံၣ်တသ့ဘၣ် တဲဝဲဒၣ် မ့မ့ၢ်နအိၣ်လၢနကမါပူၤ လံၣ်လီၤလၢနူၢ်ပူၤ သးလံၣ်သ့လီၤ. စီၤပၤ ဘံၣ်လီၤအကူကၤလီၤ စုၣ်လီၤအကမါဃဲ ကဲလံၣ်ဒံး တဲစီၤပၤမုၢ်တဲယၤ ဒ်သိးနကလဲၤအိၣ်လၢကမါ စီၤပၤ စီၤပၤဘျးဆိတတၢၢ် ပှၤကနၣ်တၢ်အိၣ်လံနၤ ပှၤကနၣ် လံၣ်တပှၤလၢလံၣ်တၢ်သ့မး ဒ်သိးအခါယလီၤ social media စီၤပၤခိၣ်နူာ် စီၤပၤခိၣ်နူာ်နီၤကးတခိၣ်ဝဲ ပှၤလံၣ်တၢ်သ့တပှၢ်နမၤတဘၣ်ဘၣ် ဟဲန့ၢ်နၤလံ ဟဲလၢ လံၣ်န့ၣ်လၢဟၢဖၢပူၤလံဒီး တဲထီၣ်မၤတီတၢ် ပှၤနၤတနၤဘၣ်ဆိ တဲလံၣ်ကိးဒၣ် ဖုပှၢ်ဖိဆဲးတိတၢ်မးမး သးဘၣ်ပလ့ၣ် ယတၢ်ဘၣ်တဘ့ၣ်တၢ်တီတီ တၢ်န့ၣ် အခိၣ်နူာ်ဒၣ်ကစၢ်လီၤ တဲဝဲ ဖးန့ၣ်ဒီး လံၣ်ဝံၤလံၣ်ဝီန့ၣ် ပှၤလၢလံၣ်ဒၣ်န့ၣ် မၤဂ့ၤ လံၣ်ဒၣ်သ့တပှၢ်လီၤ တဲပှၤခိၣ်နူာ် ခိၣ်နူာ်န့ၣ်ဟဲလီၤ ပှၤလၢစဲးနံၣ်ဂၤန့ၣ် ခိၣ်နူာ်လီၤ တဲပူၤဖျဲးဒၣ်ပှၤပူၤဖျဲးလီၤ ပှၤဒ်န့ၣ်တကလုာ်န့ၣ် ပှၤတဲဝဲဒၣ်အိၣ်လၢညါတဂၤန့ၣ် ယန့ၣ်လီၤ အဝဲန့ၣ်တဲပူၤဖျဲးပှၤသ့လီၤ ဘၣ်ဆၣ်န့ၣ် ဝဲလၢညါတဲဝဲဒၣ် ဘီသိၣ်ဖိဒီးတၤဟိဖိန့ၣ် ဘီသိၣ်မိၢ်ပှၢ်ဒီးအဖိတဒု အဝဲတၤဟိဒုအဖိတဒု အဲၣ်လီၤသးဂ့ၤမး ဖူလဲၣ်ဖူသူ အိၣ်အိၣ်ဒီးအဝဲတဂၤအမိၢ်သံ အဝဲတဒုဒီးအမိၢ်သံ အဝဲဒုဒီးအမိၢ်သံ အိၣ်ဝဲဒၣ် တၤဟိဖိဒီးဘီသိၣ်ဖိန့ၣ် ပှၤသးခံအဲၣ်လီၤသးဂ့ၤမး အဲၣ်လီၤသး ဖူလဲၣ်ဖူသူမံၤဒ်သိး မ့ၢ်အီၣ်အီၣ်ဒ်သိး တနံၤတခီတဲဝဲဒၣ် ဘီသိၣ်ဖိဒုးမံမိၢ်လၢအီၣ်တၤဟိဖိဒီး မၤလံစးထီၣ်လံ တၢ်စလါန့ၣ်စးထီၣ်လံ မံမိၢ်အီၣ်လီၤ အဝဲမုၢ်ဝါနီၤ တၤဟိ ဝဲဘီသိၣ်တဲန့ၣ်တၤဟိန့ၣ် အီၣ်ယမံမိၢ်အီၣ်ဧါနၤ ဒီးသိၣ်တဂၤမံ အဝဲဒၣ် အီၣ်မံမိၢ်အီၣ်ဒီးအီၣ်သ့ဝဲလဲၣ် မံမိၢ်အီၣ်ဒုးကဘၣ်အီၣ်လီၤ တဲဝဲဒၣ် တၢ်ပမံမိၢ်အီၣ်လံဒီး ပှၤတၤဟိဖိဒုးတူၢ်လီၤဘၣ် တူၢ်လီၤမးနၤ နၤတထံၣ်ယၤထံၣ် မံမိၢ်အီၣ်ဒီးအီၣ်ဝဲပအဲၣ်လီၤ လၢစးလၢမိၢ်ပၢ်ကၠိတုၤလၢပကၠိဒုး အီၣ်ဝဲသ့ဘၣ်နၤ တဲဝဲဒၣ် မံမိၢ်အီၣ်ဒုးကအီၣ်ညံ ထံဒုးန့ၣ်ညံလီၤတၢ်နၤ နၤညံယၤန့ၣ် မံယၤန့ၣ် ပလဲၤကစီၤပၤအိၣ်ဃီ တဲဝဲဒၣ် ပလဲၤကစီၤပၤကတဲယၤလဲၣ် ဖံစ့ လဲၤလၢကစီၤပၤအိၣ်ဒီး တဲဝဲဒၣ် လဲၤလၢကစီၤပၤအိၣ်လီၤ တဲပျးဝဲကစီၤပၤန့ၣ် ဒ်အံၤဒ်နၤ ကဝဲန့ၣ် ဘီသိၣ်ဒုးမံမိၢ်လၢအီၣ်ဝဲယၤကီး ဒီးမံမိၢ်အီၣ်ဒီးအီၣ်ဒၣ်မး စီၤပၤတဲ မံမိၢ်အီၣ်အီၣ်ဒၣ်ဝဲ တဲဝဲဒၣ် တၢ်မံမိၢ်အီၣ်ဒုးကဘၣ်အီၣ်ဝဲဒုး တဲဝဲဒၣ် တၤဟိဖိဒုးအသးတမုာ်ဘၣ်နၤ ဒီးဃီသ့ၣ် မံမိၢ်အီၣ်ဒုး တဲလီၤဘၣ်အီၣ်ဒုး နၤထံၣ်ယၤထံၣ်ညါ မ့ၢ်ယၤစီၤပၤတဲလဲၤဃုန့ၣ် ပှၤတဲပူၤဖျဲးနၤမ့ၢ်ယၤ လဲၤဃုလၢပှၤတဲပူၤဖျဲး အဝဲ နွံသီမ့ၢ်ပှဲၤဟဲ တဘျီန့ၣ် အဝဲဟးဟီၣ်လံ တၢ်ဝဲဟးဟီၣ် ဟးဟီၣ် တၤဟိဖိဒုးန့ၣ် သးမုာ်ဝဲလၢ တၤဟိဖိ ဟးဟီၣ် ပဒ်သိးပှၤကတဲဟးဃု ဟးဃုတနံၤနံၤ တသီသီ တနၤနၤ မံတန့ၢ်အီၣ်တဝံၤ တၢ်တနံၤတခီ တဲဝဲဒၣ်လဲၤခါကပၤသ့ၣ်ဖုတဖုဃဲ လဲၤဖုလီၤ အဝဲလဲၤတလၢတခါက ဒ့သုမ့ၢ် အိၣ်သူၣ်အိၣ်သူၣ် နကလဲၤဖဲလဲၣ်တဲဝဲ ဒ့သုကိး ဒ့သုကိး အိၣ်သူၣ်အိၣ်သူၣ် နကလဲၤဖဲလဲၣ် အဝဲကွၢ်လီၤ အိၣ်သူၣ်နကလဲၤလီၤ တဲစ့ပျးဝဲအဂ့ၢ်ကျိၤန့ၣ် မံမိၢ်လၢ ဘီသိၣ်မံမိၢ်လၢ ဒုးမံမိၢ်ကအီၣ်ယၤသးကအီၣ် မံပလဲၤလၢစီၤပၤအိၣ်ဒီး စီၤပၤတဲမံမိၢ်အီၣ်ဒီးအီၣ်ဒၣ်မး တဲဝဲဒၣ် အသိးတဘၣ်ကိၢ်ဘၣ်ဒီး အခါဘၣ်နဟဲအိၣ်သး နွံသီမ့ၢ်ပှဲၤလီၤန့ၣ် တဲပျးဝဲလၢ အဝဲပှၤကအီၣ်သး ပှၤဆ့သးနွံသီကန့ၣ်ဧါသၢ နွံသီန့ၣ် တၢ်ကဘၣ်လဲၤ ပှၤမၢယဃု မၢဃုပှၤတဲပူၤဖျဲးမး ဒ့သုတဲဘၣ်ကိၢ်ဘၣ် ဘၣ်ကိၢ်ဘၣ်သိးက့ၤအီၤ က့ၤမုၢ်မံမုၢ်မုၢ်အီၣ်ဝံၣ်ဝံၣ်တဲဝဲဒၣ် ဘၣ်အခါဟဲအိၣ်ယၤ ဒီးတုၤလၢဃုသီနွံသီပှဲၤလီၤ ပှၤန့ၣ်ဟဲအိၣ်ဃဲ ကၠီၤဒ့သုဘ့ၣ် လဲၤ လဲၤလဲၤတဲသိၣ်ဧၢ တဲဝဲဒၣ်ပာ်န့ၣ်အသးတီတီခီၣ်ဖံးလီၢ်န့ၣ်နီၤ စီၤပၤခီၣ်လ့ဖံးလီၢ်န့ၣ် ကဲ တဘျီန့ၣ် တၢ်အိၣ်ဖှိၣ်လဲၤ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 တုၤစီၤပၤလီၤ စီၤပၤအဒူၣ်လီၤပာ်လီၤဝဲဒၣ်ဖဲခီၣ်ဖံးလီၢ်ဃဲန့ၣ် အဝဲလဲၤထီၣ်ယံၤနၤလၢစီၤပၤအိၣ် တၢ်အိၣ်လဲၤထီၣ်လီၤ စီၤပၤတဲအီၤဒ်လဲၣ် နဃုပှၤတဲပူၤဖျဲးနၤဘၣ်လံဧါ ဘၣ်လံမး ဒီးအိၣ်ဖဲလဲၣ် ဒီးအိၣ်မးဃီထံးခိၣ်မး ဟဲဝဲလီၤဘှံးပှၤတီၤ မံကမံညါ လၢခီၣ်ဖံးကျါ လၢခီၣ်ဖံးကျါ မၤတပ့ၢ်လီၤဘှံးယဲ လဲၤကိးဒံး အိၣ်တဲဘၣ်လဲၤကွၢ်မးစီၤပၤ စီၤပၤလဲၤကိးအံၤနၤ ကွၢ်လီၤစီၤပၤကွၢ် ဒ့ဒုဒ့ဒု ဖျဲး နကဲတဲပူၤဖျဲးဝဲဒီး နတသီၣ်နသဲနဟဲမံအီၤဖဲယါလီၤ ပှၤကိးစီၤပၤကွၢ် ဒ့ဒုဒ့ဒု အဝဲဟိးမၤဟိးဒၣ်အခံကဲကဲ မၤဟိးဒၣ်အခံမနၤ စီၤပၤကိးယါလဲၣ် ဂဲၤထၢၣ်ကထၢၣ်န့ၣ် ပှၤပှၤပှၤ ကစီၤပၤ ဟဲဒၣ်ဟးလီၤဘှံးလီၤတီၤဒီး တဲဝဲဒၣ် ဟဲတုၤဖဲမံကမၣ်သးတကၠိၢ်ဖိဒီး မံဒၣ်ဟးသ့ဒၣ်မံမံအဲၣ်ဒိးအမံမိၢ်လၢမၤနမါခံလီၤ အတသ့ဘၣ်န့ၣ် စီၤပၤတဲယၤ စီၤပၤတဲအီၤတသ့ဘၣ် တသ့ဘၣ်ဒုးတသ့ဘၣ်ဒီး မံမိၢ်မၤနမါခံဒီးကဘၣ်မၤလီၤ အတသ့တသ့ဘၣ်ဒ်အတဲဝဲဒၣ် ဘီၣ်သိၣ်ဖိမံမိၢ်တၤဟိဖိကအီၣ်ဒီး ကအီၣ်တၤဟိဒီး နတဲသ့ဒီး သးရၣ်ကဲမံမိၢ်မၤနခံဒုး နမါခံဒုး သးကဘၣ်မၤ တသ့ဘၣ်သ့ဒီးကဘၣ်မၤ မံမိၢ်မၤလံဒုး မ့ၢ်ယါန့ၣ် ဘီၣ်သိၣ်အီၤဒီးအိၣ်လၢတၤဟိလၢဝဲတက့ၢ် သးနၤက့တဘၣ်မၤ ကမါခံလၢ စီၤပၤဆိဖၠးယါန့ၣ် စီၤပၤ ကလံ ပှၤစီၤပၤနၤကနၤ ပှၤလၢ ဒ်သိးယၤကနီၤကနၤ ဒီးအိၣ်ဒံးတဂၤန့ၣ်ယၤ စီၤပၤဒီးအိၣ်ဃ့ဃ့ဃိးဃိးဝဲ မၢပှၤဒွး ယကသံခါဘျဲၣ် ယကသံခါဘျဲၣ်အမုၢ်နံၤဘျဲၣ် မၢပှၤဒွး ထံလီၢ်ကီၢ်ပှၤဟဲဒွး ပှၤဒွးမၤနီၣ်မၤဃါခါဘၣ် သီကစီၤပၤသံယၤမၤသံ အပှၤဒွးကဒါကစၢ်န့ၣ် ပှၤမၢမၤသံ အခါမ့ၢ်ဘၣ်စီၤပၤတသံ န့ၣ် မၢပှၤမၤသံ ဒွးတၢ်တဘၣ်ဘၣ် ကျီဖုလီၤ ဒွးတၢ်တတီဘၣ် ပှၤတဂၤ စီၤပၤမၢဒွးမး ယကသံမုၢ်နံၤအခါခါ အဝဲကွဲးနီၣ်ဂၤလၢဘၣ်အခါလီၤတသံဘၣ်ဘျီ မၤသံဝဲ ပှၤဒွးတၢ်ကစၢ် အနၢ်ပၢၢ်လံနၢ်ပၢၢ် လၢအသီတဂၤဒီး ဒွးစီၤပၤန့ၣ်ကသံတၢ်ဝဲန့ၣ်ဝဲန့ၣ်ဝဲန့ၣ် ဘၣ်အခါတသံဘၣ် မၤသံဒီး ယပှၤအိၣ်လၢဝဲလၢၤဘၣ်ဒီး မၤသံမးဒီး အိၣ်တီၢ်တဂၤယဲန့ၣ်ဒီး မၤလီၤ အိၣ်လၢၤဘၣ်ထံလီၢ်ကီၢ်ပူၤဒုး အခ့ပှၤဃုပှၤတဲအိၣ်ဒံးတဂၤဒံး ပှၤဒွးတၢ်သ့ လဲၤဒီး လဲၤဒီးဝဲဘျီဒီးဒွး အခါဘၣ် တၢ်ယပှၤဒွးအခါဘၣ်တသံ ဆၢကတီၢ်မုၢ်နံၤတသံ ပှၤအဝဲဃ့ကညး ဃ့ကညးစီၤပၤ စီၤပၤဝံသးစူၤ ယတဒွးနၤဘၣ်န့ၣ် ယကဒွးဒ်ဒွးမး ယတၢ်တဘၣ်ဘၣ် တဘၣ်မၤသံယၤ မ့ၢ်ယၤစီၤပၤတဲအီၤ ဃုပှၤတဲပူၤဖျဲးနၤဒ်ဒီး ဃုဒီးပှၤတဲပူၤဖျဲးဒီး ဟးဃု ဟးဃု ဟးဃုဒီး ဟးဃု ဒ်ဒီးတိၤလီၤယဲ တၢ်တိၤလီၤဒီး ဒ်သုလဲၤထီၣ်တဘ့ၣ်ဒီးယဲဒီး ခါကပၤသ့ၣ် အဝဲန့ၣ် ဒ်သုကန့ၣ်ကလဲၤလၢ ဟးကွၢ်ဂၤသိၣ်ခွါ တဲဝဲဒၣ် ထံလီၢ်ကီၢ်စီၤပၤတဂၤန့ၣ် တဲဝဲဒၣ် ဒွး မၢဒွး အခါဘၣ်ပှၤဒွး အခါဘၣ်တသံဘၣ် မၤသံပှၤ ဘၣ်လၢသးဒီး မၢလၢတဲပူၤဖျဲးအီၤ တဘၣ်ကိၢ်ဒံး ယကတဲပူၤဖျဲးန့ၣ် ကဲထီၣ် ဒီး ဘၣ်အခါဟဲ တုၤလၢဘၣ်အခါနွံသီဘျီ ဟဲအိၣ်ဒၣ်ဒ်သုတၢ်လံ ဟဲအိၣ်လၢဒ်သုလီၤ ဒ်သုတဲယၤ ဒ်သုတၢ်ပာ်န့ၢ်ယၤလၢဃီန့ၣ် အိၣ်ယဲၢ်သွါ ပာ်လၢအခၢၣ်သးတသွါ ပာ်ယၤတီတီအခၢၣ်သးတသွါန့ၣ် တဲဝဲဒၣ် လၢအဖီလာ်ခံသွါ အဖီခိၣ်ခံသွါ အိၣ်ခၢၣ်သးသးယဲၢ်သွါ လီၤလဲၤလီၤ စီၤပၤတဲအီၤ နဃုပှၤတဲပူၤဖျဲးန့ၣ် ဘၣ်ဘၣ်ဝဲ အိၣ်လီၤ အိၣ်ဘၣ်ဖဲဃီမုၢ် တုၤလၢစီၤပၤလဲၤကွၢ်လီၤ စီၤပၤကွၢ်ဒ်သုဒ်သု နဟဲတဲပူၤဖျဲးနကမၤယါလဲၣ် ပှၤ တဲဒၣ်ဟးလီၤဘှံးလီၤတီၤယဲနၤ တဲဝဲဒၣ် ထီၣ်လၢဖၠၣ် ထီၣ်လၢ နူၢ်တကဲဒီး အိၣ်ညီဃီထံးခိၣ်လဲၣ်န့ၣ် ထီၣ်န့ၢ်ခံသွါလီၤ ထီၣ်န့ၢ်ခံသွါ သၢသွါတသွါန့ၣ် အဝဲအိၣ်ဝဲ တဘျီန့ၣ် စီၤပၤကဖဲလဲၣ် နကဟဲတဲပူၤဖျဲးအီၤ ကွၢ်ဒီးစီၤပၤ စီၤပၤ ဝဲတဲ မ့ၢ်ယကလဲၤထီၣ် မ့ၢ်ယကက့ၤလီၤလဲၣ် ကစီၤပၤ မ့ၢ်ယကလဲၤထီၣ်လၢ ဝဲန့ၣ်နူၢ်မူ မ့ၢ်ယကက့ၤလီၤကဒါန့ၣ်လဲၣ် စီၤပၤတယာ်န့ၣ် ပှၤဒ်ယမ့ၢ်တဲလၢကံၣ်လီၤဒ်ကဟဲထီၣ်လီၤ ယမ့ၢ်တဲလၢဟဲထီၣ်ဒ်ကစံၣ်လီၤလီၤ. ယမ့ၢ်တဲလၢကစံၣ်လီၤကဟဲထီၣ်, စီၤပၤတဲအီၤ သးတဲတဘၣ်ဘၣ် တၢ်, ယမ့ၢ်တဲနၤဒီး နကက့ၤလီၤ. တၢ်လၢပှၤဒွးတၢ်န့ၣ် ကကန့ၣ်လီၤ. စီၤပၤတဲနတၢ်ဒုး, တၢ်တဲတဘၣ်, ယန့ၣ်ဒုး, ပှၤန့ၣ်ပူၤဖျဲးလီၤ. ဘၣ်လၢ, တၢ်လၢပှၤဒွးတၢ်, ပှၤဒွးတၢ်ဟဲယါလီၤ. အခါအံၤ နဖးမးတဘၣ်ဒီး ပှၤဒွးနၤကဘၣ်ဒ်လဲၣ် တဲဝဲဒၣ်. စီၤပၤန့ၣ် အခိၣ်နူာ်အီၤအီၤယလီၤ. ဝဲ, ဒ်သုနကဟဲထီၣ်လီၤ အဝဲစံၣ်လီၤနကမၤဘၣ်. ဒ်သုနကစံၣ်လီၤ အဝဲဟဲထီၣ်လီၤ. အဝဲမ့ၢ်ဟဲဖုထီၣ်ကွၢ်ကၢ်လီၤ. ကွၢ်ကၢ် တဲတဘၣ်ဘၣ်. တၢ်လၢတၢ်ဒွးန့ၣ် ဟဲယါန့ၣ်လီၤ တဲဝဲဒၣ်. စီၤပၤန့ၣ် ပှၤဒွးကသံလီၤ. ဝဲဒၣ် ပှၤဒွးကသံလီၤ ပှၤမၤတဘၣ်. အီ နမ့ၢ်သံန့ၣ် နကကဲထီၣ်တၢ်အၢ ပှၤဒွးန့ၣ်, စီၤပၤတဂၤန့ၣ်, ဒွးတဂၤဟဲထီၣ်ယါန့ၣ်နီၤ, နမ့ၢ်သံနကကဲထီၣ်တၢ်အၢလီၤ. အဝဲကိးထီၣ်အခ့အပှၤ ကဲဒၢးထီၣ်ကသ့ၣ်ကဆီ, ယၤဒ်ယမ့ၢ်သံဒ်ကကဲထီၣ်တၢ်အၢဒုး ဟးသူၣ်လၢလၢပှၢ်ပူၤန့ၣ်နၤ, သူၣ်ဝဲတၢ်လၢအီၣ်သ့ တၢ်အၢအီၣ်သ့န့ၣ်, သူၣ်ပာ်ဝဲလၢအအိၣ်မူခါ, ဟးသူၣ်ဖးသူၣ်ဖးသူၣ်ဝဲတထံၣ်, ပှၤအါယ့လီၤ. ဒွးလၢကအီၣ်ကီၢ်ဝဲ ကကဲထီၣ်တၢ်အၢ, ဒီး မ့ၢ်ကဲထီၣ်တၢ်အၢလီၤဒုး ဘၣ်ဟးအီၣ်ဝဲဒီး, ဘၣ်ဟးအီၣ်ဝဲလီၤ. ယတၢ်သူတၢ်သၣ် သၣ်ထီၣ်လံနၤဧၢ, စီၤပၤတသံဒံး, စီၤပၤတဲ ပှၤဟဲအီၣ်တဂၤနၤ, ပှၤတဲ, မတၤတဂၤဟဲသူၣ်ဝဲ ပှၤတဲစီၤပၤန့ၣ်, စီၤပၤ, စံးဘျုးစံးဖှိၣ်စီၤပၤ, ဒ်သိးစီၤပၤတဂၤအယိာ်ကထီမး စံးဘျုးစံးဖှိၣ် ပှၤအီၣ်ဒ်ပှၤစံးဘျုးစံးဖှိၣ်ဝဲ, ဟဲတဂၤအီၣ်ဘၣ်လဲၤတဂၤအီၣ်စံးဘျုးစံးဖှိၣ်, မ့ၢ်ဝဲလဲၣ်, မုၢ်တနံၤအီၤဒ်စီၤပၤတသံ တကဲထီၣ်တၢ်အၢဒီး, ကဲထီၣ်မနုၤ, ကဲထီၣ်လၢ ပှၤလုၢ်ဒိၣ်ပှ့ၤဒိၣ်အံၤတဂၤအီၤဒီး တၢ်မၤတၢ်ဘူၣ်တၢ်, မၤဘူၣ်မၤတီၢ် တၢ်တဲကိၤအိၣ်လီၤနီၤ, အဝဲ, ဝဲဘုယီ, ဟဲလၢယၤ, ဟဲထုးတၢ်လၢယကါလီၢ်ခံယဲၢ်မုာ်မး လၢယ လၢယဟဲကွၢ်ဖုပီၤတဲနံၤဒၣ်မုာ်မး, အဖိၣ်ဃဲ အဖိၣ်ဃဲတဲပျးလၢညါ, အဖိၣ်ဃဲထံထီၣ်ဒီးဃးဖးဒိၣ်ဘျၢ, တၢ်ထူးတၢ်တီၤဒီးဖိမုၣ်, စီၤပၤတဂၤန့ၣ် အိၣ်ဃူဃဲတမုာ်လီၤ စီၤပၤက့ၤ, ဃုထီၣ်တၢ်သ့ၣ်ညါနၢ်ပၢၢ်အါ, အိၣ်ဒီးအဖိမုၣ်တဒါတဂၤ အဖိမုၣ်ဒါတၢ်စီၤပၤဖိမုၣ်လၢပျၢၤန့ၣ်, အဖိမုၣ်တဒါဂ့ၤလီၤ ပှၤတဲ တဒ့ဒီးစီၤပၤခါအံၤဘၣ် အဖိမုၣ်ဒါဂ့ၤ, ဒိၣ်ထီၣ်အိၣ်တနံၤတခီဒီးဒိၣ်ထီၣ်မိၢ်နၤ ဂီၤ, ဂီၤ, ပှၤတဲစီၤပၤတဂၤဘၣ်နၤလဲၣ် အိၣ်ဒိၣ်ထီၣ်မိၢ်ဖိလဲၤဆါမးဘၣ်, အဝဲလဲၤပှၤလဲၤဆါလၢ, တဲလီၤဝဲလံ တဲလီၤတၢ်ကလုၢ်ဘျီန့ၣ်ဒီး, သးအဲၣ်ဒိး, သးအဲၣ်ဒိးပှၤတဲတၢ်တဲဝဲဒၣ်, တၢ်ကတိၤလၢသးတနၢ်ဟူနီတဘျီဘၣ်န့ၣ် တဲဝဲဒၣ်, တဲပျးသး, တဲပျးသး သးမ့ၢ်တနၢ်ဟူနီ သးကဟ့ၣ်လီၤက့ၤသးဖိမုၣ်တဒါ သးကဖျီဒံးကီး ပှၤလဲၤတဲယ့လီၤ, ပှၤလဲၤတဲတဂၤဝံၤဒီး, သးနၢ်ဟူလဲၣ်န့ၣ် တၢ်ကတိၤ, ပှၤလဲၤထံလီၢ်ကီၢ် လဲၤမးလဲၤလဲၣ် တဲတၢ်ကတိၤ, သးနၢ်ဟူလဲၣ်, နီၣ်က့ၤဘၣ်တိၢ်, ပှၤန့ၣ်ဖိမုၣ်ဒါနီတဂၤဘၣ်, နီတဂၤ, တဂၤတန့ၢ် ခံဂၤဒီးတန့ၢ်, သးနၢ်ဟူလဲၣ်လံ, အိၣ်ဒီးဖိၣ်ဃဲဒီး အိၣ်လၢပှၢ်ဖးဒိၣ်ဝဲ အိၣ်လၢပှၢ်ဖးဒိၣ်ဒီး, ပှၤတဲအိၣ်ဒံးတဂၤလီၤ အိၣ်ဖိၣ်ဃဲတဂၤ လဲၤကိးန့ၢ်ဒၣ်တဲ, လဲၤအီၤဒီး, ဖိၣ်ဃဲတ့ထီၣ် အဝဲန့ၣ်ထံထီၣ်ဃာ်န့ၣ်, ဖိၣ်ဃဲန့ၣ်, ထံထီၣ်ဃာ်, တ့ထီၣ်ဃာ်ကပာ်ဘု, ကပာ်ဘုမၤပှဲၤလၢပှၢ်, တၢ်ဝဲအိၣ်ပှၢ်ကျါန့ၣ် အါလၢပှၤထံဃာ်, ထံဃာ် ထံဃာ်န့ၣ်, တၢ်လၢဃ့ဃာ်န့ၣ် ဒိၣ်ဃ့န့ၣ်ဆံးဒံး, အအံၤဒီးဝဲလၢဃာ်, ပှၤလဲၤတဲပျးအီၤန့ၣ် ဖိၣ်ဃဲ စီၤပၤတဲဝဲဒၣ်, တၢ်ကတိၤလၢသးမ့ၢ်တနၢ်ဟူတဘျီ ကဟ့ၣ်လီၤဝဲအဖိမုၣ်လီၤကဖျီ, မၤဒ်မၤဒ်, အခါဘၣ်ဟဲအိၣ်သးတဲဝဲဒၣ်, တၢ်ကလဲၤဒ်, တၢ်လၢဖိၣ်ဃဲန့ၣ်နုာ်အကစီၤပၤလီၤ, အခါဘၣ်လီၤလဲၤဒ်, ဝံၤဒီးအဃာ်ဖးဒိၣ်လီၤလဲၤ, တုၤလၢစီၤပၤနုာ်လီၤ, ပှၤကိးထီၣ်လဲၤထီၣ်လံ, ပာ်လီၤဝဲဒၣ်အဃာ်တဖျၢၣ်, လဲၤဝံၤဒီးအဃာ်ဖးဒိၣ်န့ၣ်, ပာ်လီၤအပဲတြီမဲာ်ညါန့ၣ်, လဲၤဝံၤဒီးဃာ်ဖးဒိၣ်လၢ, စီၤပၤကဖဲလီၤ, ပှၤတဲနခဲတဲဝဲန့ၣ်အတၢ်ကတိၤ သးလီၤစီၤပၤတဲ, ပှၤလဲၤအိၣ်တၢ်, ပှၤ ယကတဲနၤကတီလီၤစီၤပၤ တအီၣ်လံနၤဘၣ်, တအီၣ်လံနၤဘၣ်, ကတဲနၤတီတီလီၤတဲဝဲဒၣ်, လၢနမိၢ်နပၢ်နဖံကၠိန့ၣ်ဒီး နပၢ်ကၠိ, နဖံကၠိ နပၢ်ကၠိ နမိၢ်ကၠိ, မၢလီၤဝဲ, တဲပျးယၤ, ဘၣ်ဟ့ၣ်နၤဒီးထူပူၤလွဲပူၤ ပှဲၤသးဃးလွဲအံၤနၤတဲဝဲဒၣ်, ဘၣ်ဟ့ၣ်ယၤ, ဘၣ်ဟ့ၣ်လီၤယၤ, မၢလီၤပာ်ဝဲဒ်န့ၣ် နဘၣ်ဟ့ၣ်လီၤတဲဝဲဒၣ်, တၢ်ထူးတၢ်တီၤန့ၣ် ပှဲၤသးဃးဘျဲၣ်ပူၤ, ပှၤ စီၤပၤဒွးတၢ် ယမ့ၢ်နၢ်ဟူဒီး ယကဘၣ်လီၤ, လၢနၢ်ဟူဘူဘၣ်န့ၣ်, မ့ၢ်နၢ်ဟူဘူဘၣ်လီၤလီၤ, ယမ့ၢ်တဲလၢတၢ်ဘၣ်ဟ့ၣ်လီၤလံ အမိၢ်ပၢ်တဲပာ်လံဒီး, ကဘၣ်ဟ့ၣ်လီၤတၢ်ဒူတၢ်ကွဲး, ယမ့ၢ်တဲလၢနၢ်ဟူန့ၣ်, ယကဘၣ်လီၤလီၤ, ယမ့ၢ်တတဲလၢတနၢ်ဟူဘၣ်ဒီး ယကဘၣ်ဟ့ၣ်လီၤယဖိမုၣ်, အတၢ်န့ၣ်ဘၣ်ဖဲကွၢ်ကၢ်, တၢ်သရၣ်ကျိၣ်ကျိၣ်ကျဲၤလၢနၢ်ဟူဘူဘၣ်မး, မ့ၢ်နၢ်ဟူဘူဘၣ်, မ့ၢ်တနၢ်ဟူဘူဘၣ်မးမး အဝဲကဟ့ၣ်လီၤတၢ်ထူးတၢ်တီၤအဖိမုၣ်, တၢ်ကီဒီး အဝဲတနၢ်ဟူနီတဘျီယဲ စီၤပၤ, အါတၢ်စီၤပၤတဲ, စီၤပၤဖျီကဒါဖိမုၣ်လံ, တၢ်တနၢ်ဟူနီတဘျီ, ဖးန့ၣ်, စီၤပၤမိၢ်ပၢ်တဲပာ်န့ၣ်ဖိၣ်ဃဲန့ၣ်, တၢ်လၢစီၤပၤဒၣ်အတၤတၢ်လီၤလၢညါနီၤ, တၤတၢ်, နတဲ မ့ၢ်တဲတၢ်လၢပျၢၤအိၣ်ခါ, မ့ၢ်တဲတၢ်လၢပျၢၤလၢ အဝဲ မ့ၢ်ဘၣ်သးမံန့ၣ် ပှၤဘၣ်တဲယွၤတၢ်လၢပျၢၤမးမးတဲ, ယံာ်ယံာ်ပှၤတဲလၢာ်ထီၣ်က့ဒီး အနံၣ်ပှဲၤ, လၢအနံၣ်လၢအဆံညါဒီးတဂၤတဂၤ, ပှၤတဲဒၣ်ပှၤအိၣ်တဂၤယံာ်ဒီးယနီၣ်လီၤ, ပှၤဒီးအံၣ်အါလီၤပှၤတဂၤန့ၣ်, အန့ၣ်အမါဒီးပယီၤမုၣ်န့ၣ်, အနီၢ်ကီၢ်လီၤန့ၣ်, အနီၢ်ကီၢ်လီၤ, တမ့ၢ်တၢ်လၢပျၢၤလၢၤဘၣ်, နၢ်ပှၤလၢ, နၢ်ပၢၢ်ဘၣ်, အဝဲန့ၣ်လၢပျၢၤလီၤ တမ့ၢ်အခါအံၤလီၤ, တမ့ၢ်ပှၤလံညါဘၣ်, န့ၣ်မါပယီၤမုၣ်န့ၣ် အစ့ၢ်န့ၣ်ဘိးဝဲ, စ့ၢ်န့ၣ်အိၣ်ဟံၣ်မဲာ်ညါယါန့ၣ်, ပယီၤမုၣ်န့ၣ်ခုလီၤဖီဒၣ်, ပယီၤမုၣ်ဖီတ့ၢ်အီၤမတၤ, အဝဲဝၢ်လီၤထဲအလီၤ, အဝၢ်လီၤထဲလီၤ ဟးက့ၤထီၣ်မုၢ်အပၢ်လီၤ, ဟးက့ၤတုၤ, ပယီၤမုၣ်ဆ့ၣ်နီၤပာ်, တနီၣ်ဝံၤယၤ, ယၤဝဲ, တ သးဝံယၤဝါ, နဝဲဝံနံၤဧါ, နဖီတၢ်တဘၣ်ဒီးပှၤဖီဒီး တဲဝဲဒၣ်, အံသၣ်တဆၢ မဒါတဆၢ တဲဝဲဒၣ်, အ့စူၤအ့န့ၣ်, ဒီးအမါတဲနီတဂီၤဒီး ပယီၤမ့ၢ်တဲအီၤ အဝဲန့ၣ်အီၣ်ဘၣ်စၢၤဆါ, နီတနံၤဒီး, နီတနံၤဒီးတဲဝဲဒၣ်, ပယီၤမုၣ်ဖီထီၣ်လီၤ, ပယီၤမုၣ်ဖီလီၤ, ကၠီဒီးဝဲ, ကၠီဒီးဆီဒံၣ်န့ၣ် တဲအကၠီၣ်တဖျၢၣ်, အဖီတဖျၢၣ်, တၢ်ပှၤကညီလၢအ့ၣ်အါ, အ့ၣ်အါယၤ ဘၣ်ခါ, ဝါလီၤထဲဒၣ်ဟးက့ၤထီၣ် ပယီၤမုၣ်န့ၣ် ပာ်လီၤ ကနၢၤလီၤ ကကဲဒီးန့ၣ် ဝဲဒၣ်န့ၣ်သ့လီၤ, သ့မၤသးသ့မး ပယီၤမုၣ်ယါန့ၣ်, ဟးက့ၤထီၣ်လီၤ, အီၣ်လီၤဝဲ, နအီၣ်ဝံယၤ, ဝါ, အီၣ်ဝံနံၤဧါ နမၤတၢ်တဘၣ်လီၤဘၣ်လၢဆီဒံၣ်န့ၣ် ကဘၣ်ချီဘျၢၣ်လဲၤကၠီၣ်, လဲၤဘၣ်ကၠီၣ်ဘျၢၣ်နၤ ဘၣ်ကၠီၣ်ဘျၢၣ်နဘၣ်ချီ, တဲဒၣ်, ဝၤတဂၤဒ်တဘၣ်လီၤဘၣ်, နီတဂီၤဒီး, ပယီၤမုၣ်သဲးတၢ်လံ, နီတဂီၤဒီး ပယီၤမုၣ်တၢ်ကူၣ်ထီၣ်လံနၤဧၢ, ပယီၤမုၣ်ဖီထီၣ်လံ လီၤန့ၣ်ဒ်, အဝဲဖီတမျိုးနၤ ဖီဒၣ်ဟံးကၠိထံန့ၣ်တခွး ပံန့ၢ်ဘၣ်အံသၣ်တဘိ, ပာ်တိန့ၣ်ပံဒံးဘၣ် ကသူဘၣ်ပံနီၣ်ဒီဘိဒီး ပာ်ဟီခါမးလဲၣ်, ဖီလၢထဲဘၣ်, ပှၤဒုးဟးက့ၤထီၣ်လံ ထဲဒၣ်ဟးက့ၤထီၣ်လီၤ, တၢ်ချုးဟးက့ၤထီၣ်ဘၣ်န့ၣ် ပဝဲန့ၣ်ပယီၤမုၣ်ပာ်လီၤန့ၣ်အီၤလံ စပွဲခိၣ်န့ၣ် တၢ်ဘိးဒၣ်ကါဒီး ပယီၤမုၣ်ဝါလၢတဒုးဃဲ, ခူရၣ်ဂ့ၤတနၢ်ခါဖိ ဖံရၣ်ခါဂ့ၤဂ့ၤဒီးတခါနံၤဘီဒီး, ခူဒီးအဖျီၣ်ထံန့ၣ် အလံၣ်ဘိဘိကဖျါ အလံၣ်ဘိဘိဖျါလီၤ, ပဘၣ်ဒိဟးက့ၤထီၣ်ပူၤ, သ့က့မး, အဝဲကွၢ်ကၠူကလၤကါချၢလံ ပယီၤမုၣ်န့ၣ်, ကွၢ်အဝဲအီၣ်ဃိးလၢကသူ, ပယီၤမုၣ်စံၣ်ထီၣ်လံနၤဧၢ, ပယီၤမုၣ်စံၣ်ထီၣ်လၢ ဟ့ၣ်အရသာဘယ်လိုလဲ, အဝဲကွၢ် အလံၣ်ဘိဘိကဖျါ, ဟ့ၣ်အရသာဘယ်လိုလဲ, ဟ့ၣ်အရသာချို, တၢ်အိၣ်ကိးဘျီကဘျီတတ့သးကနီတဘျီဒီး, အဝဲကွၢ် ဘိဘိကဖျါဘိဘိ, တဲကသူထံမၤသးဒ်လဲၣ် ပယီၤ, ကသူထံခါဆၢဂ့ၤမး, အိၣ်န့ၣ်ဟီတ့ၢ်န့ၣ်, အံသၣ်ဒီတဘိဒီး လၢကစံၣ်ညါန့ၣ် လၢက့ၤအမၤဒိးဘၣ်